နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်တခါလၢ Transborder News ယိၤကိးဝဲဒၣ်လၢ สำนักข่าวชายขอบ နီၤ. အဝဲကွဲးလီၤတၢ်ကစီၣ်တခါန့ၣ် ဖဲတနံၤညါအံၤလီၤနီၤ, ဖဲ 13 4 2022. အတၢ်ကစီၣ်ခိၣ်တီလၢယိၤကျိာ်န့ၣ် ကွဲးဝဲဒၣ်ဒ်အံၤ, สงกรานต์พม่าวันแรกเงียบเหงา ประชาชนเชื่อ PDF ยิ่งกว่ารัฐบาลทหาร တၢ်ကစီၣ်ခိၣ်တီခါဒ်ယကွဲး ယဖးဒီးပှၤန့ၢ်ဂံၢ်န့ၢ်ဘါဝဲယၤဒိၣ်မး, တဲဝဲဒၣ်လၢကီၢ်ပယီၤပူၤန့ၣ် ပှၤမၤဝဲဒၣ်တၢ်လီၢ်န့ၣ် လီၤတယုၢ်လီၤတညိဒိၣ်မးန့ၣ်လီၤ. ခီဖျိလၢတဲဝဲဒၣ်ပှၤသဝီဖိသ့ၣ်တဖၣ်န့ၣ် စူၢ်အီၣ်နာ်အီၣ်ဝဲဒၣ် PDF န့ၣ် ဒိၣ်န့ၢ်ဒံး အဝဲ မင်းအောင်လှိုင် အပဒိၣ်သုးလၢဟံးဆူၣ်တၢ်စိတၢ်ကမီၤတဖုအံၤဒ်န့ၣ်လီၤ. တဲဝဲဒၣ်ဒ်န့ၣ် ဘၣ်မနုၤအဃိသတးလဲၣ် ဖဲအပူၤကွံာ်န့ၣ် ပထံၣ်ဘၣ်လၢ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီလၢပှၤကညီကျိာ်, ပထံၣ်ဘၣ်လၢအပူၤကွံာ်န့ၣ် တၢ်ကစီၣ်ကွဲးဝဲဒၣ်လၢပယီၤသုးန့ၣ် တနံၣ်ညါအံၤန့ၣ် ဟ့ၣ်ဝဲဒၣ်တၢ်ခွဲးတၢ်ယာ် လၢပှၤခူဖိ ပှၤဝ့ၢ်ဖိ ပှၤဒူဖိသဝီဖိ ခီပညီန့ၣ် လၢကီၢ်ပယီၤပူၤပှၤကိးဒံကိးဂၤဒဲးန့ၣ် တဲဝဲဒၣ် ကမၤသကိးဝဲဒၣ်တၢ်လီၢ် ပကိးဝဲဒၣ်လၢ သင်္ကြန် န့ၣ် လၢတၢ်ဃူတၢ်ဖိးလၢတၢ်မုာ်တၢ်ခုၣ်လီၤ. တၢ်ကစီၣ်ခိၣ်တီတနီၤနီၤန့ၣ် ကွဲးလီၤဝဲဒၣ်လၢ ပယီၤန့ၣ် တဲဝဲဒၣ် မၤဘၢကွံာ်ဝဲဒၣ်ကျိချံပှၤသၣ်လၢအလီၤတဲာ်သီၣ်သ့ၣ်တဖၣ်န့ၣ် မၤဘၢကွံာ်ဝဲဒၣ်လၢတၢ်မၤဝဲဒၣ်တၢ်လီၢ်အမူးအပှဲၤန့ၣ်လီၤ. အဃိသတးဒီးန့ၣ်ဒီး ပထံၣ်ဘၣ်လၢ တၢ်လီၢ်အါတီၤ ပယီၤသုးဒုးဆီၣ်ထွဲ အပ့လဲၤလူလီၤလၢပှၤကဟဲထီၣ်ဂဲၤသကိး ပှၤကဟဲထီၣ်လိာ်ကွဲသကိးဝဲဒၣ်တၢ်လီၢ် ဘၣ်ဆၣ်နာ်က့ဒီး တုၤမ့ၢ်လၢ ပထံၣ်ဘၣ် တၢ်ကစီၣ်ခိၣ်တီဘျီန့ၣ် ပတယာ်ဘၣ်လီၤ. တဲဝဲဒၣ်လၢတယုၢ်တညိဒိၣ်မးန့ၣ်လီၤ. အဃိသတးဒီးန့ၣ်ဒီး ဟဲသးလၢတၢ်ဂ့ၢ်တၢ်ကျိၤဒ်လဲၣ် ပကလဲၤကွၢ်သကိးအီၤတက့ၢ်. အဝဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်ဖဲလါထီၣ် 13 သီ, အခီပညီဖဲတၢ်တနံၤညါအံၤန့ၣ် 13 4 2022 န့ၣ် ပယီၤအတၢ်ကစီၣ်တခါကိးဝဲဒၣ်လၢ Mizzima, Mizzima အတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ် ဘၣ်ဃးလိာ်သးဒီးတၢ်မၤဝဲတၢ်လီၢ် ပကိးဝဲဒၣ်လၢ သင်္ကြန် အတၢ်မူးတၢ်ပှဲၤအံၤန့ၣ် တဲဝဲဒၣ်တနံၣ်ညါအံၤန့ၣ် မ့ၢ်ဝဲဒၣ်သၢနံၣ်တနံၣ်လံ လၢတၢ်မၤဝဲဒၣ်တၢ်လီၢ် ပကိးဝဲဒၣ်လၢ သင်္ကြန် တၢ်မူးတၢ်ပှဲၤတဘျီညါအံၤန့ၣ် လၢပှဲၤမးဒီးတၢ်တယုၢ်တၢ်တညိ တဲဝဲဒၣ်ဖဲပူၤကွံာ်ခံနံၣ်လံနာ်က့န့ၣ် တယုၢ်တညိ တၢ်တနံၣ်ညါအံၤ သၢနံၣ်တနံၣ်သနာ်က့န့ၣ် တယုၢ်တညိစ့ၢ်ကီးန့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ်လၢအဝဲအံၤန့ၣ် ဘၣ်ထွဲဘၣ်ဃးလိာ်သးဒီးထံဂ့ၢ်ကီၢ်ဂ့ၢ်စ့ၢ်ကီး, ကီၢ်ပယီၤပူၤန့ၣ် တဲဝဲဒၣ်တၢ်တဖီၣ်တၢ်တဆံၣ်တၢ်တမုာ်တၢ်တခုၣ်ထီၣ်ဒံးဘၣ်အဃိသတးန့ၣ်ဒီး အိၣ်ဒံးဒၣ်တၢ်လၢတၢ်ဖ့ၣ်ဆၢအဆၢကတီၢ်ခါန့ၣ်လီၤ. မ့မ့ၢ်လၢပယီၤသုးတကပၤဃီန့ၣ်ဒုး ပှၤယိၤသုးတၢ်ကတိၤတဲဝဲဒၣ် ကအံၤ ถึงแม้ทางการพม่าจะออกมาบังคับ တၢ်လၢ บังคับ န့ၣ် မၢန့ၢ်ဆူၣ် တဲဝဲဒၣ်ပယီၤသုးသ့ၣ်တဖၣ်န့ၣ် ဟဲထီၣ်မၢန့ၢ်ဆူၣ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ် လၢသုကဘၣ်ဟဲထီၣ်လိာ်ကွဲဝဲဒၣ်တၢ်လီၢ်အမူးအပှဲၤ ဒုးထံၣ်လၢဟီၣ်ခိၣ်ဒီတဖျၢၣ်ညါအံၤန့ၣ် တဲဝဲဒၣ်ကီၢ်ပယီၤပူၤန့ၣ် တၢ်မုာ်တၢ်ခုၣ်တၢ်ဖီၣ်တၢ်ဆံၣ်သ့ၣ်တဖၣ်ဟဲက့ၤလံ တဲဝဲ ယိၤတဲဝဲဒၣ်ဒ်အံၤ เพื่อให้นานาชาติเห็นว่าพม่ากลับสู่สภาวะปกติแล้วก็ตาม တဲဝဲဒၣ် ပယီၤန့ၣ် ခိၣ်နူာ်ဒိၣ်မးပှၤတဂၤဧၢ, နဟဲထီၣ်ဂဲၤ နဟဲထီၣ်လိာ်ကွဲလူထံဟ့ၣ်ဟ့ၣ်ဟ့ၣ်ကျါန့ၣ် တၢ်လီၢ်ခၢးဝဲနလီၤလၢအထၢပူၤဃီဒီး နလီၤလၢအထၢပူၤ အဝဲဒၣ် ကၠီၣ်ညၣ်ဝဲဒၣ်လၢထံဂၤကီၢ်ဂၤမဲာ်ညါန့ၣ် ထံဂၤန့ၣ် တဲဝဲကီၢ်ပယီၤပူၤတၢ်မုာ်တၢ်ခုၣ်ထီၣ်လံ တဒ်သိးဒီးကီၢ်ချၢအတၢ်ကစီၣ်ပဲာ်အၢပဲာ်သီပယီၤသုး ပဒိၣ်လၢလီၤအဲၣ်လီၤကွံတဖုဘၣ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ် တဲဝဲဒၣ်လၢပယီၤသုးတကပၤန့ၣ် ပမ့ၢ်ဘၣ်ကွၢ်ကဒါလၢပယီၤသုးတကပၤန့ၣ် မၢဝဲဒၣ်ပှၤခူဖိဝ့ၢ်ဖိပှၤဒူဖိသဝီဖိသ့ၣ်တဖၣ် ဟဲထီၣ်လိာ်ကွဲတၢ်လီၢ် ဘၣ်ဆၣ်သနာ်က့ တဲဝဲဒၣ် လၢတၢ်မၤတၢ်လီၢ်အလီၢ် အခီပညီတၢ်လီၢ်လၢပှၤကလဲၤမၤတၢ်လီၢ်အလီၢ်န့ၣ် မ့ၢ်ဝဲဒၣ်တၢ်လီၢ်တၢ်ကျဲလၢအိၣ်ဒီးတၢ်လီၤဘၣ်ယိၣ် ဘၣ်မနုၤအဃိသတးလဲၣ် တဲဝဲဒၣ် PDF ကမျၢၢ်အသုးသ့ၣ်တဖၣ်န့ၣ် ဟ့ၣ်ပလီၢ်ဃာ်ဝဲဒၣ်လံ တဲဝဲဒၣ်လၢတၢ်လီၢ်လၢပယီၤသုးပဒိၣ်ကမၤဝဲဒၣ်တၢ်လီၢ်သ့ၣ်တဖၣ်အံၤန့ၣ် မ့ၢ်တၢ်လီၢ်လၢဘၣ်တဘၣ် မ့ၣ်ပိၢ်ကပိၢ်ထီၣ်ကြီသ့န့ၣ်လီၤ တဲဝဲ. ပှၤသဝီဖိနၢ်ဟူတၢ်ကါအံၤတယုၢ်ယၤတဂၤလဲၣ် ကလဲၤဟဲထီၣ်လုၢ်ထံကဘူၣ်နီတဂၤနီၤ. နဟဲထီၣ်လုၢ်ထံဂဲၤနခီၣ် နက့ၤနခီၣ်ခံပၤ နဟဲနခီၣ်ခံပၤ နက့ၤနခီၣ်အိၣ်တ့ၢ်တပၤဒ်ကနၣ်ဘၣ်ဒီး အတကြၢးတဝါဘၣ်. အဝဲတဲဝဲဒၣ်ဒ်အံၤ နမ့ၢ်ဘၣ်ကွၢ်ကဒါက့ၤလၢအပူၤကွံာ်ခံနံၣ် ခံနံၣ်ဒီးအခီပညီလၢ 2020 ဧါ 20 21 22 လၢ 2020 န့ၣ် ဖဲတၢ်တနံၣ်န့ၣ် တဲဝဲဒၣ်လၢပှၤကီၢ်ပယီၤဖိဒုးအဲၣ်ဒိးဒုးအဲၣ်ဒိးဂဲၤ အဝဲဒၣ်တၢ်လီၢ်ကစီဒီဘၣ်ဆၣ်နာ်က့ဒီး ဟဲတၢ်ခီဖျိလၢ COVID 19 ဖဲန့ၣ်အခါန့ၣ် COVID 19 အဃိသတးဒီးပှၤဟဲထီၣ်ဂဲၤတၢ်လီၢ်တဘူၣ်ဘၣ်. နီၤ မ့မ့ၢ်လၢ 2021 အခီပညီ ဖဲမဟိတနံၣ်တၢ်လီၢ်အဆၢကတီၢ်ခါန့ၣ် ပှၤသဝီဖိသ့ၣ်တဖၣ်န့ၣ် ပာ်ဖှိၣ်ထီၣ်အသး လၢတဟဲထီၣ်ဂဲၤတၢ်လီၢ်ဘၣ်လိၤလိၤတမံၤလီၤ တဲဝဲ. ဘၣ်မနုၤအဃိသတးလဲၣ် တၢ်တနံၣ်န့ၣ် ဖဲလါ February 1 သီ မင်းအောင်လှိုင် ဒီးအပှၤသ့ၣ်တဖၣ်န့ၣ် ဟံးဆူၣ်ကွံာ်ဝဲဒၣ်တၢ်စိတၢ်ကမီၤ အဃိသတး ပှၤသဝီဖိသ့ၣ်တဖၣ်န့ၣ် တူၢ်လိာ်ဝဲဒၣ်တန့ၢ်ဘၣ် နီၤ ပာ်ဖှိၣ်ထီၣ်အသးလၢတၢ်သူၣ်တဖျၢၣ်ဃီတၢ်သးတဖျၢၣ်ဃီ တဲဝဲတနံၣ်ညါအံၤ ပတဟဲထီၣ်ဂဲၤတၢ်လီၢ်ဘၣ်န့ၣ်လီၤ. အခီပညီန့ၣ် ကဲဝဲဒၣ် တိခိၣ်တနံၣ်န့ၣ် လၢ COVID အတၢ်ဆါ, ခံနံၣ်တနံၣ်န့ၣ် ပယီၤသုးဟံးဆူၣ်တၢ်စိတၢ်ကမီၤ ကိၢ်ကိၢ်လၢၤလၢၤ နီၤ February, March, April, April ဒီးတၢ်လီၢ်ဒီးတၢ်ဃိဒီးတၢ်ခံလါဒီး ပှၤသဝီဖိတဟဲထီၣ်ဂဲၤ အဝဲဒၣ်တၢ်လီၢ်ဘၣ်န့ၣ်လီၤ. မ်ဒီးတဲဝဲဒၣ်လၢတနံၣ်ညါအံၤ အပတီၢ်တုၤဒၣ်လဲာ်လၢပယီၤသုးသ့ၣ်တဖၣ်န့ၣ် မၤမုာ်ဝဲဒၣ် ပှၤထံဖိကီၢ်ဖိ ပှၤဒူဖိသဝီဖိသ့ၣ်တဖၣ်အသးန့ၣ် တ့ထီၣ်န့ၢ်ဝဲဒၣ်အစ့ၣ် နီၤ ပကိးလၢ state န့ၣ် တ့ထီၣ်န့ၢ်ဝဲဒၣ် state သ့ၣ်တဖၣ်န့ၣ် လၢပှၤကီၢ်ပယီၤဖိသ့ၣ်တဖၣ်န့ၣ် ကဟဲထီၣ်ဂဲၤလိာ်ကွဲထံ နီၤ တၢ်လီၢ်တၢ်ကျဲလၢတၢ်လီၢ်လၢဝ့ၢ်ဒိၣ်ဒိၣ်သ့ၣ်တဖၣ်န့ၣ် ဒ်အမ့ၢ်ဝဲဒၣ်ဝ့ၢ်တကူၣ် မါတလ့ နေပြည်တော် နီၤ ဒီးဝ့ၢ်တဘျုးဖျၢၣ်ညါတဲဝဲဒၣ် ဒီးလၢအပူၤကွံာ်န့ၣ် တဲဝဲပထံၣ်ဘၣ်လၢ အဝဲ company သ့ၣ်တဖၣ် နီၤ ပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ် ဘၣ်သးကဲ sponsor လဲၤလူၤယါဒီး နီၤ အခီပညီန့ၣ်ကဲ အဝဲ state တဘ့ၣ်အံၤန့ၣ် စ့ၣ်တဖျၢၣ်အံၤန့ၣ် ယကကဲ sponsor ဒၣ်ဝဲ နီၤ မ့ၣ်အူအဖးဆါ မၤကယၢမၤကယဲ မၤဂ့ၤထီၣ်ထံၣ်န့ၣ် ကပြုၢ်ကပြီၤခးဟိခးဟ့ နီၤ တဲဝဲဒၣ်မ့မ့ၢ်တနံၣ်ညါအံၤန့ၣ် တဂၤမးတလဲၤဃ့ကဲ sponsor ဘၣ်တဲဝဲ နီၤ အစ့ၣ်သ့ၣ်တဖၣ် state သ့ၣ်တဖၣ်န့ၣ် အိၣ်တယုၢ်အိၣ်တညိလီၤ တဲဝဲ ပှၤတဂၤမးတလဲၤထီၣ်ဘၣ် မ့ၣ်အူကဲတကဲဒၣ်ဝဲကကန့ၣ်န့ၣ် နီၤ တၢ်မဲာ်ညါပှၤတဂၤတလဲၤဆ့ၣ်နီၤဘၣ်န့ၣ် ဒ်တၢ်နသးဝံၣ်တၢ်နာ်က့ ပှၤတဟဲကနၣ်နတၢ်ဘၣ် ယဆိကမိၣ်သးဝဲန့ၣ် တတုၤ 3 နၣ်ရံၣ်ဘၣ် မ့မ့ၢ်ယဲဒၣ်ယကၠီၤထီၣ်တၢ်ဒ့တၢ်အူ ယထွဲကဒါက့ၤလီၤ. အဃိသတးဒီးန့ၣ်ဒီး အဝဲန့ၣ် တဲဝဲဒၣ် နီၤ မ့ၢ်ဝဲဒၣ်တၢ်လီၤတိၢ်တၢ်လီၤဆီဒိၣ်မးဖးဒိၣ်တခါညါ နီၤ လၢပှၤသဝီ အနီၢ်ကီၢ်န့ၣ် တဲဝဲတၢ်လၢပှၤကီၢ်ပယီၤဖိန့ၣ် မ့ၢ်ပှၤလၢအအဲၣ်တၢ်သူၣ်ဖှံသးညီ နီၤ အဲၣ်တၢ်ဘူၣ်တၢ်ဘါ ဘၣ်ဆၣ်နာ်က့ဒီး ပတီၢ်တုၤလၢ အဝဲပှၤတဟဲထီၣ်ဂဲၤထံဘၣ်မနုၤန့ၣ် ဒုးပှၤတၢ်တခါန့ၣ် လွဲၤဖးထီညါလံ နီၤ ဒီးတဲဝဲဒၣ်အစှၤကတၢၢ်န့ၣ်ဒီး ဒ်ပသ့ၣ်ညါဘၣ်အသိး တဲဝဲပယီၤသုးသ့ၣ်တဖၣ်န့ၣ် ဃ့ဝဲဒၣ် hotel သ့ၣ်တဖၣ် နီၤ ဒ်သိးဒီး pub ဒ်သိးဒီး bar နီၤ ပှၤလဲၤဟးလိာ်ကွဲအလီၢ်သ့ၣ်တဖၣ် ပှၤလဲၤအီသံးအီမ့ၤအီၣ်အလီၢ်သ့ၣ်တဖၣ်န့ၣ် တဲဝဲဒၣ် နီၤ မ်သုကမၤသကိးတၢ်ဒီးပဒိၣ် အခီပညီန့ၣ်ဒီး ပကတဲယဲလဲၣ် ဒုးအိၣ်ထီၣ်တၢ်သူၣ်ဖှံသးညီလၢထံလီၢ်ကီၢ်ပူၤအံၤတက့ၢ် တဲဝဲဒၣ် နီၤ ဘၣ်ဆၣ်သနာ်က့ဒီး ပှၤတဂၤမးတကနၣ် ပယီၤပဒိၣ်သုးတဖုအံၤလၢ အဟံးန့ၢ်ဆူၣ်တၢ်စိတၢ်ကမီၤအတၢ်နဲၣ်လီၤဘၣ်န့ၣ်လီၤ. ကဲ လၢ Irrawaddy အတၢ်ကစီၣ်ပာ်ဖျါထီၣ်ကဒီးဝဲဒၣ်ဒ်အံၤ နီၤ Irrawaddy အတၢ်ကစီၣ်ပာ်ဖျါထီၣ်ဝဲဒၣ် လၢဝ့ၢ်မါတလ့ တဲဝဲ နီၤ ဝ့ၢ်မါတလ့ဂီၤခီန့ၣ် တဲဝဲဒၣ်ဖုသီခါသရၣ်သီခါ နီၤ အဝဲသီခါပုၢ်သီခါသ့ၣ်တဖၣ်န့ၣ် ဖဲအဟးဒိးဆိလၢမုၢ်ဂီၤခီအဆၢကတီၢ်ခါန့ၣ် အဝဲ ကွဲးဃုာ်စ့ၢ်ကီးဝဲဒၣ်ဒီးလံာ်မဲာ်ဖျၢၣ်လၢအဆိ, တၢ်လၢအဆိန့ၣ် တၢ်ကအိၣ်ဒီးအခိၣ်ကၢမ့ၢ်ဧါ, နီၤ လၢအခိၣ်ကၢအချၢန့ၣ်, နီၤ လၢအကိာ်ပူၤဝံသးစူၤ လၢအကိာ်ပူၤန့ၣ် ကျးလီၤဃာ်ဝဲဒၣ်ဒီးလံာ်မဲာ်ဖျၢၣ်, နီၤ ဃ့ထီၣ်ဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ် တဲဝဲဒၣ်မ်သုတလဲၤလိာ်ကွဲထံ နီၤ လၢတၢ်လီၢ်လၢ ဝံသးစူၤ လၢတၢ်လီၢ်လၢပယီၤသုးပဒိၣ်သ့ၣ်တဖၣ်ပာ်နီၣ်ဝဲဒၣ်အလီၢ်တဂ့ၤ. အဝဲန့ၣ်ဖုသီခါသရၣ်သီခါသ့ၣ်တဖၣ်န့ၣ် နီၤ အတၢ်ဟ့ၣ်ပလီၢ်ဝဲဒၣ်ဆူပှၤလၢအလဲၤဒိးဆိသ့ၣ်တဖၣ်အအိၣ်န့ၣ်လီၤ တဲဝဲဒၣ်ဒ်န့ၣ်. နီၤ အဃိသတးန့ၣ် တဲဝဲဒၣ် မ့ၢ်ဘၣ်ကွၢ်ကဒါက့ၤကဒီးလၢလါထီၣ် 12 သီဖဲမဟါတနံၤန့ၣ် ပှၤသူၣ်စၢ်သးဘီၣ်လၢတနီသရံးသ့ၣ်တဖၣ် နီၤ လၢဝ့ၢ်န့ၣ်ကိးဝဲဒၣ်လၢအယၤဒီး နီၤ လၢစကဲတကပၤသနာ်က့ တဲဝဲဒၣ် နီၤ ပှၤသဝီဖိသ့ၣ်တဖၣ်န့ၣ် တဟဲထီၣ်လူထံနီတဂၤဘၣ်ရှ့ တဲဝဲဒၣ် နီၤ ဆွံလၢကံၣ်လံလၢလၢတၢ်ကိၢ်ကျါဒူၣ်န့ၣ် တၢ်ကိၢ်အသးမးန့ၣ် ဆၢမုၢ်လၢ်လၢပှၤကလူကၠီၣ်မး ပှၤတလူကၠီၣ်နီတဂၤဘၣ် တဲဝဲ. အဃိသတးဒီးတၢ်န့ၣ် တယုၢ်တညိဒီထံဒီကီၢ်ရးမးန့ၣ်လီၤ. အဃိသတးဒီးန့ၣ် တဲဝဲဒၣ်တနံၤညါအံၤ ဒ်အမ့ၢ်ဝဲဒၣ်တၢ်လီၢ်အတိၢ်ခိၣ်ကတၢၢ်တသီ နီၤ လၢပယီၤသုးဆီလီၤဝဲဒၣ် state ဆီလီၤဝဲဒၣ်စ့ၣ်သ့ၣ်တဖၣ်န့ၣ် လၢဒဝဲၢ်မ့ၢ်ဂ့ၤ, မါတလ့မ့ၢ်ဂ့ၤ, ဝ့ၢ်တကူၣ်မ့ၢ်ဂ့ၤ, မြစ်ကြီးနားမ့ၢ်ဂ့ၤ, နီၤ လၢကခ့ၣ်အကီၢ်တပၤသနာ်က့န့ၣ် တဲဝဲဒၣ် တလီၤဆီလီၤသးစ့ၢ်ကီးဘၣ် တဲဝဲတယုၢ်တညိရးမးန့ၣ်လီၤ. ပှၤသဝီဖိသ့ၣ်တဖၣ်န့ၣ် တဟဲထီၣ်လိာ်ကွဲထံနီတဂၤဘၣ်, နီတကးဒံးဘၣ် တဲဝဲဒၣ်ပှၤဆါတၢ်အလီၢ်တတီၤ ယိၤကိးဝဲဒၣ်လၢ ตลาดโบโจ้ နီၤ လၢ โบโจ้ ပှၤဆါတၢ်အလီၢ် လၢဝ့ၢ်တကူၣ်န့ၣ် တဲဝဲဒၣ်လၢအပူၤကွံာ်န့ၣ် အပှၤ โบโจ้ အဝဲ ပှၤဆါတၢ်လီၢ်အံၤန့ၣ် ပှၤမုၣ်ကနီၤဖိသၣ်ခွါလိာ်ကွဲဂဲၤကလံၤထံၣ်န့ၣ် မ့ၢ်တၢ်ဂဲၤလၢအဖျီၣ်ခံဘူးကလီၤလူၤ ဆ့ကၤဘူးကလီၤလူၤ နီၤ ဟံးလိာ်သးတၢ်ကမၣ်တသ့ဘၣ်ဝဲန့ၣ် တၢ်နးမူယၤမူမျိုးန့ၣ် မ့ၢ်တၢ်တနံၣ်ညါတဲဝဲတယုၢ်ဘၣ်သးလဲၤကွၢ်ဒီးပှၤမုၣ်ကနီၤဂဲၤကလံၤ မ့ၢ်နထံၣ်နီတဂၤဘၣ်နီၤ. အဃိသတးဒီးတၢ်တခါအံၤ ပှၤအသဟီၣ်ဆူၣ်မး ယိၤတဲဝဲဒၣ် เป็นไปอย่างเงียบเหงา နီၤ ပှၤတဟဲထီၣ်လိာ်ကွဲထံနီတဂၤဘၣ် တကးဒံးဘၣ် တဲဝဲဒၣ်အဖီခိၣ်န့ၣ် ပှၤပယီၤသုးသ့ၣ်တဖၣ်န့ၣ် မ့ၢ်သုးအမ့ၢ်ပၢၤကီၢ်သ့ၣ်ညါဘၣ် တဆှၢညါန့ၣ် တဲဝဲဒၣ်ဆီလီၤဝဲဒၣ် အတၢ်သံကွၢ်သမံသမိးအလီၢ်န့ၣ် ဃံးဃီၣ်ဒီးကလးဒံးတဲဝဲ နီၤ မၤသးဒ်သိးဒီးနကလဲၤနုာ်လီၤလိာ်ကွဲထံန့ၣ် နဘူးကဘၣ်လဲၤဘ့ၣ်ဆ့တခီတဲဝဲဒၣ် ပှၤတၢ်ဃံးတလၢကန့ၣ်မ့ၢ်တၢ်တမုာ်က့ဘၣ်နၤနီၤ. အဝဲန့ၣ်နီၤ လၢဝ့ၢ်တကူၣ်လၢအဝဲဒၣ်ကဆ့ လၢဆါ ဝံသးစူၤ လၢအဝဲဒၣ်ဝ့ၢ်တကူၣ်ဝံၤဘျီန့ၣ်ဒီး လၢတၢ်လီၢ်အဂုၤအဂၤသ့ၣ်တဖၣ် နီၤ လၢစကဲလၢန့ၣ်တကပၤန့ၣ် ကဲပဟဲကွၢ်ကဒါက့ၤလၢယိၤဒိၣ်ကီၢ်စဲၣ်တကပၤသနာ်က့ နီၤ လၢဝ့ၢ်တောင်ကြီးန့ၣ် တဲဝဲဒၣ်ဒ်အံၤ နီၤ ယိၤကွဲးဝဲဒၣ် ทางการพม่าได้บังคับชาวบ้านให้เข้าร่วมงานสงกรานต์ ที่ทางกองทัพพม่าจัดขึ้น ပယီၤပှၤ ပယီၤ ပယီၤ ပယီၤတပှၢ်တၢၢ်လီၤ နီၤ ပယီၤသုးသ့ၣ်တဖၣ်တဲဝဲလဲၤမၢန့ၢ်ဆူၣ်ဝဲဒၣ်ပှၤတောင်ကြီးသ့ၣ်တဖၣ်န့ၣ် ဟဲ ဟဲထီၣ်ဂဲၤတၢ် တဲဝဲဒၣ်ဟဲထီၣ်ဂဲၤလူထံထံၣ် နီၤ တၢ်န့ၣ်တၢ်ဖးဆးညါ နီၤ ဒ်သိးဝဲဒၣ်ပယီၤသုး ဆၢမုၢ်လၢ်ဝဲဒၣ်လၢပှၤကလဲၤလိာ်ကွဲထံအါအါဂီၢ်ဂီၢ်န့ၣ်နီၤ မၢဝဲဒၣ်အသုးသ့ၣ်တဖၣ်န့ၣ် လဲၤမၢဆူၣ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ်လီၤ. ဒီးတဲဝဲဒၣ်ယိၤဒိၣ်အတၢ်ကစီၣ်သနာ်က့ ပာ်ဖျါထီၣ်ဝဲဒၣ်လၢပှၤသူၣ်စၢ်သးဘီ နီၤ လၢယိၤဒိၣ်အကီၢ်သ့ၣ်တဖၣ်န့ၣ် ယိၤတဲဝဲဒၣ် ไม่รู้สึกตื่นตัวที่เข้าร่วมงานสงกรานต์ในปีนี้ ပှၤသ့ၣ်တဖၣ်န့ၣ် တဲဝဲဒၣ် တဟူးတဂဲၤသူၣ်တပိၢ်သးတဝးနီတစဲးဘၣ် လၢကဟဲထီၣ်လိာ်ကွဲထံလၢတၢ်တနံၣ်ညါအံၤ တဲဝဲဒၣ်ခီဖျိလၢအသုဝဲသ့ၣ်တဖၣ်န့ၣ် တၢ်ဘၣ်အီၤတမုာ်ဘၣ် เนื่องจากไม่มีความสุข တဲဝဲဒၣ် ဘၣ်မနုၤအဃိသတးလဲၣ် နီၤ တၢ်ဘၣ်အီၤတမုာ်ဘၣ်န့ၣ် ဟဲသးလၢ ထံဂ့ၢ်ကီၢ်ဂ့ၢ် နီၤ တၢ်ဖ့ၣ်ဆၢသ့ၣ်တဖၣ် ဝံၤဘျီန့ၣ်ဒီး မုၢ်ကျိၤဝဲၤကွာ် အတၢ်လဲၤထီၣ်လဲၤထီတအိၣ်လၢၤဘၣ် နီၤ မုၢ်ကျိၤဝဲၤကွာ်အတၢ်ဂုၤကဒါက့ၤအလီၢ်ခံသ့ၣ်တဖၣ် ဒီးဝံၤဘျီန့ၣ်ဒီး တနီၤနီၤန့ၣ် ဆိကမိၣ်ဝဲဒၣ်လၢ အသုဝဲမ့ၢ်လဲၤလိာ်ကွဲတၢ်ထံန့ၣ် လဲၤလိာ်ကွဲတၢ်လီၢ်န့ၣ် တဲဝဲဒၣ်ဘၣ်တဘၣ် တၢ်ဘၣ်ယိၣ်ဘၣ်ဘီ နီၤ တၢ်ဘၣ်ဒိဘၣ်ထံးကကဲထီၣ်ဘၣ်ဖုးသ့ၣ်သ့ၣ်ဧါ တဲဝဲဒၣ်ဒ်န့ၣ်န့ၣ်လီၤ. ဒီးလၢအကတၢၢ်န့ၣ် တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ နီၤ လၢအမဲာ်ညါန့ၣ် တဲဝဲဒၣ် PDF သ့ၣ်တဖၣ်န့ၣ် အဝဲဟဲထီၣ်ဟ့ၣ်ပလီၢ်ဝဲဒၣ်ပှၤသဝီဖိလၢကဟဲလိာ်ကွဲတၢ်လီၢ်သ့ၣ်တဖၣ်န့ၣ် နီၤ လၢတၢ်လီၢ်လၢပယီၤသုးဒုးအိၣ်ထီၣ်ဝဲဒၣ် ဒီးပယီၤသုးဆီၣ်ထွဲဝဲဒၣ်သ့ၣ်တဖၣ်န့ၣ် နီၤ အဝဲတဲဝဲဒၣ်လၢဟ့ၣ်ပလီၢ်ဝဲဒၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် မ်တဲဝဲဒၣ်ပုၢ်ဖိဝဲၢ်ဖိသ့ၣ်တဖၣ်သုတလဲၤလိာ်ကွဲထံတဂ့ၤ ဘၣ်မနုၤအဃိသတးလဲၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် အါပူၤအါတီၤ လၢအသုဝဲသ့ၣ်တဖၣ်ပာ်ဖျါဝဲဒၣ်တသ့ဘၣ်န့ၣ် တဲဝဲဒၣ် ကမၤပိၢ်ထီၣ်တၢ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်ဖဲန့ၣ်န့ၣ် ဝံၤအလီၢ်ခံန့ၣ်ဒီး တဲဝဲဒၣ်လၢဘါအိၣ်တတီၤ နီၤ ဘါန့ၣ်ပှၤလၢအီသံးလီၤမး မ့ၣ်အူဖးဆါကဲၤကဲၤတကဲၤကဲၤဒူၣ်န့ၣ် နီၤ တဲဝဲဒၣ်မ့ၣ်ပိၢ်ပိၢ်ထီၣ်ဝဲဒၣ်လၢဘါတဖျၢၣ်အပူၤ လၢဝ့ၢ်တကူၣ်ပူၤဆွံလီၤ. ဒီးဘါအကစၢ်န့ၣ် အမံၤဝဲဒၣ်လၢတ့စါ ဒီးအဒူၣ်ဖိထၢဖိကဲဝဲဒၣ်ပှၤဘါကစၢ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်တၢ်လၢတ့စါတဂၤအံၤန့ၣ် အဝဲကဲဝဲဒၣ်ပှၤဒိၣ်ကျိၣ်ဒိၣ်စ့လၢကီၢ်ပယီၤအပူၤ ဒီးမ့ၢ်စ့ၢ်ကီးပှၤဒိၣ်ကျိၣ်ဒိၣ်စ့တဂၤ လၢအဝဲဆီၣ်ထွဲဝဲဒၣ် မင်းအောင်လှိုင် န့ၣ်လီၤ. ဒီးတ့စါတဂၤအံၤလီၤ မ့ၢ်စ့ၢ်ကီးပှၤတဂၤလၢ အမဲရကၤ နီၤ အဝဲဒၣ် blacklist ကၤအီၤ အခီပညီန့ၣ် တဟ့ၣ်အီၤတၢ်ပျဲလၢအဝဲဒၣ်ကလဲၤနုာ်လီၤလၢ အမဲရကၤအထံကီၢ်ပူၤဘၣ်န့ၣ်လီၤ. ဘၣ်တၢ် boycott အီၤလၢအမဲရကၤပဒိၣ် အခီပညီလၢပယီၤလၢဘၣ်တၢ် boycott အီၤအါဒံအါဂၤကျါန့ၣ် အခီပညီပၣ်ဃုာ်စ့ၢ်ကီးဒီးတ့စါ အဝဲဒၣ် pub ကစၢ် နီၤ ဘါကစၢ်တဂၤအံၤစ့ၢ်ကီးန့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်လီၤ. အဃိသတးန့ၣ်ဒီး လၢယိၤကီၢ်နာ်က့မ့ၢ်တဲလိၤလိၤဒ်တလီၤဆီစ့ၢ်ကီးဘၣ်. တနံၤညါအံၤအိၣ်ဒီးတၢ်ခွဲးတၢ်ယာ်လဲၤဘၣ်လၢဝ့ၢ်မဲၢ်ဆီးတဘျီဖိ ပှၤတလူထံနီတဂၤဘၣ်. ယဆိကမိၣ်သးဟဲသးခီဖျိလၢတၢ်ဆူးတၢ်ဆါလီၤ. မ့မ့ၢ်လၢယိၤကီၢ်ဒုးတမ့ၢ်လၢ အဝဲဒၣ်တၢ်တြီဒုးတမ့ၢ်ဘၣ်. အိၣ်ဒၣ်တၢ်လၢပှၤခူပူၤဝ့ၢ်ဖိသ့ၣ်တဖၣ်န့ၣ်ဒီးအသုဝဲ အိၣ်ဒီးတၢ်သ့ၣ်ညါနၢ်ပၢၢ် လၢပဒိၣ်တၢ်နဲၣ်လီၤ လၢအဝဲဒၣ်ပကဘၣ်အိၣ်မ့ၢ်ယံၤတၢ်ဆူးတၢ်ဆါန့ၣ်တ အဝဲဒၣ်လီၤကဆှၣ်ဒံးဘၣ်. အဃိသတးဒီးန့ၣ်ဒီး ယဆိကမိၣ်သးပှၤသဝီဖိလၢတဟဲဂဲၤဘၣ်သ့ၣ်တဖၣ်န့ၣ် အိၣ်ဝဲဒၣ်လၢက save အနီၢ်ကစၢ်ဒၣ်ဝဲအသးစ့ၢ်ကီး ဒ်သိးဒီးသုတထီၣ်ကးဒီးတၢ်ဆူးတၢ်ဆါ COVID သ့ၣ်တဖၣ်အံၤတဂ့ၤ. တဲလၢ COVID ပှၤတၢ်ဆါတခါအံၤ တၢ်ညီကၣ်က့ၤလီၤလီၢ်ခၢၣ်ဝဲ ဘၣ်နၤညီကၣ်က့ၤလီၤ ဒီးတမ့ၢ်လၢ အလီၤပျံၤလီၤဖုးထဲန့ၣ်ညါက့ဘၣ်. အဝဲဒၣ်ဘၣ်နၤကနးန့ၣ် ကအိၣ်ဝဲဒၣ်ခံသီဧါ ခံသီဘျဲၣ်ဘျဲၣ်သၢသီထဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တနၤညါအံၤအတၢ်ကစီၣ် လၢ Trans Border News ယိၤကိးဝဲဒၣ်လၢ สำนักข่าวชายขอบ ယဟံးန့ၢ် ဒီးယဟဲဒုးသ့ၣ်ညါကဒါက့ၤဒီပုၢ်ဒီဝဲၢ်သ့ၣ်တဖၣ်လၢပှၤကညီကျိာ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုး.